တူၢ်လိာ်မုာ်နၤလၢ Nebraska ကညီတဝၢန့ၣ်လီၤ. ယၤပှၤကိးယၤလၢဒ့ဒ့, တနံၤပကတဲဝဲဒၣ်ဘၣ်ဃးဒီးတၢ်တဲမုာ်နၢ်ဖဲလၢတချုးပမံနီၤ. အခိၣ်တီန့ၣ်မ့ၢ်ဝဲဒၣ်တၢ်ဃူတၢ်ဖိးနီၤ. ပဟံးန့ၢ်ဝဲဒၣ်လၢ ဖံဖံခဲလံၣ်အတၢ်ဃဲၤပူပာ်ဖှိၣ်အပူၤန့ၣ်လီၤ. တၢ်တဲဝဲဒၣ်တဘျီန့ၣ်နီၤ, လၢပှၢ်တဘ့ၣ်န့ၣ်အပူၤန့ၣ် အိၣ်ဝဲဒၣ်ဒီးပဒဲသ့ၣ်တဖၣ်န့ၣ်အါမးန့ၣ်လီၤ. ပဒဲန့ၣ်အိၣ်ဝဲဒၣ်ဒီးအစီၤပၤတဒုနီၤ. အစီၤပၤမ့ၢ်တဲတၢ်န့ၣ် အဝဲသ့ၣ်တဖၣ်န့ၣ်ဒိကနၣ်ဝဲ, အစီၤပၤမ့ၢ်မၢအဝဲသ့ၣ်တမံၤန့ၣ် အဝဲသ့ၣ်မၤသကိးဝဲဒၣ်လၢတၢ်ဃူတၢ်ဖိးလၢတၢ်အဲၣ်တၢ်ကွံအပူၤန့ၣ်လီၤ. အဒုၣ်အဒါမ့ၢ်ဟဲန့ၣ် အဝဲသ့ၣ်တဖၣ်န့ၣ် တြီဆၢသကိးဝဲဒၣ်ဃူဃူန့ၣ်လီၤ. အဃိန့ၣ် အဒုၣ်အဒါသ့ၣ်တဖၣ်န့ၣ် မၤဘူးဝဲဒၣ်အဝဲသ့ၣ်န့ၣ်တဘူၣ်ဘၣ်နီၤ. ဒီးတၢ်စံးဝဲဒၣ်ဖဲလၢပှၢ်တဘ့ၣ်န့ၣ်အပူၤစ့ၢ်ကီးန့ၣ် အိၣ်ဝဲဒၣ်ဒီးဘီၣ်သိၣ်တဒုနီၤ. ဒီးဘၣ်တနံၤန့ၣ် ဘီၣ်သိၣ်န့ၣ် အဝဲဟးဝ့ၤဝီၤဒၣ်လၢပှၢ်တပှၢ်န့ၣ်အပူၤအခါန့ၣ် အဝဲဒၣ်ထံၣ်ဝဲဒၣ်ပဒဲသ့ၣ်တဖၣ်, ဒီးမ့ၢ်လၢဘီၣ်သိၣ်န့ၣ် အအဲၣ်ဒိးအီၣ်ဝဲဒၣ်ပဒဲအဃိန့ၣ်နီၤ အဝဲဒၣ်လဲၤဝဲဒၣ်ကယီကယီန့ၣ်လီၤ. ဘၣ်ဆၣ်န့ၣ် ပဒဲသ့ၣ်တဖၣ်တုၤအဝဲသ့ၣ်ညါဝဲဒၣ်လၢအဒုၣ်အဒါမ့ၢ်ဟဲလံန့ၣ် အဝဲသ့ၣ်တဖၣ်န့ၣ် ဟဲက့ၤပာ်ဖှိၣ်ထီၣ်အသးဒီးဆဲးထီၣ်ဝဲဒၣ်အနၢ်နီၤ, တဒုဒီးတဒုဒီးအဝဲသ့ၣ်တဖၣ်န့ၣ် ဒိကနၣ်တၢ်န့ၣ်လီၤ. ဒီးအဝဲသ့ၣ်အိၣ်ကတီၤသး လၢကကွၢ်ဆၢၣ်မဲာ်ဝဲဒၣ်အဒုၣ်အဒါသ့ၣ်တဖၣ်အံၤန့ၣ်လီၤ. ဒီးခီဖျိလၢတၢ်ဂ့ၢ်ဒ်အဃိန့ၣ် ဘီၣ်သိၣ်န့ၣ် ထံၣ်စိဝဲဒၣ်ပဒဲနီၤ, အတၢ်ဆဲးထီၣ်အနၢ်နီၤ, အဝဲကွၢ်န့ၣ် အတၢ်လီၤဂာ်လၢဘီအဃိန့ၣ် အဝဲဒၣ်ပျံၤဝဲဒၣ်ဒိၣ်မးန့ၣ်လီၤ. ဒီးအဝဲဒၣ် အဝဲတလဲၤဘူးဝဲဒၣ်လၢပဒဲအအိၣ်လၢၤဘၣ်နီၤ. ဒီးဘီၣ်သိၣ်အံၤန့ၣ်က့ၤဒီးဆိကမိၣ်ဝဲဒၣ် ဒ်သိးဒီးယကအီၣ်ဘၣ်ပဒဲအညၣ်န့ၣ်နီၤ သးကဘၣ်မၤဒ်လဲၣ်နီၤ. ဒီးမုၢ်ဆ့ၣ်ထီၣ်ကဒီးတနံၤ အဝဲဘီၣ်သိၣ်န့ၣ် လဲၤသုးဘူးဒီးအသးဆူပဒဲအအိၣ်ကယီကယီကဒီးလီၤ. အဝဲဒၣ်တဲဘၣ်ပဒဲသ့ၣ်တဖၣ်န့ၣ်, တံၤသကိးပဒဲသ့ၣ်ဧၢနီၤ, ယကွၢ်သုအံၤန့ၣ်နီၤ ယထံၣ်သုစီၤပၤအိၣ်ထဲတဒုလီၤ တဲဝဲဒၣ်. သနာ်က့န့ၣ် သုလၢပှဲၤဒီးသုစိသုကမီၤနီၤ, သုအိၣ်ဒီးတၢ်ဂံၢ်တၢ်ဘါန့ၣ်လီၤနီၤ. သုမ့ၢ်အိၣ်ဘၣ်ဒီးသုစီၤပၤအါဒုန့ၣ်နီၤ, သုစိသုကမီၤန့ၣ် ကဒိၣ်အါန့ၢ်ဒံးအံၤဒီး သုကပၢဘၣ်ဒၣ်ပှၢ်တဘ့ၣ်အံၤန့ၣ်လီၤနီၤ. ဒီးဖဲန့ၣ်န့ၣ် ဘီၣ်သိၣ်နီၤ အဝဲဒၣ်မ့ၢ်ထံၣ်ပဒဲတဒုဒီးတဒုန့ၣ် တဲဝဲဒၣ်ဒ်အံၤထီဘိလီၤ. ဒီးဘီၣ်သိၣ်န့ၣ်မၤဒ်အံၤဒီး ယံာ်ယံာ်ဒီးပဒဲသ့ၣ်တဖၣ်န့ၣ် အသးန့ၣ်တလီၤပလိာ်လၢၤဘၣ်နီၤ. အဝဲသ့ၣ်ဆိကမိၣ်ဒိၣ်လီၤအသး, ဒီးအိၣ်ဝဲဒၣ်အဲၣ်ဒိးအိၣ်ဝဲဒၣ် အဲၣ်ဒိးကဲဝဲဒၣ်ထဲစီၤပၤလီၤ. ဒီးအစီၤပၤမ့ၢ်တဲတၢ်စ့ၢ်ကီးန့ၣ် အဝဲသ့ၣ်တဖၣ်န့ၣ် တဒိကနၣ်ဝဲလၢၤဘၣ်, တလူၤပိာ်ထွဲတမၤပိာ်ထွဲဝဲလၢၤစ့ၢ်ကီးဘၣ်နီၤ. ဒီးလၢခံကတၢၢ်န့ၣ် ပဒဲသ့ၣ်တဖၣ်န့ၣ် လဲၤအိၣ်ဝဲဒၣ်ဖဲလၢတပိၢ်သ့ၣ်တဖၣ်အဖီလာ်တဒုတဒုနီၤ, အဒုၣ်အဒါမ့ၢ်ဟဲ ကိးနာ်က့န့ၣ် ကိးလိာ်အသးနာ်က့ အဝဲသ့ၣ်တဖၣ်န့ၣ် ကဲ အဝဲလဲၣ် ကိးလိာ်အသးန့ၣ် အဝဲသ့ၣ်တဖၣ်န့ၣ် တနၢ်ဟူနီၤ, တမၤစၢၤလိာ်အသးလၢၤဘၣ်နီၤ. မ့ၢ်နၢ်ဟူအဂၤတဒု အတၢ်ဃ့တၢ်မၤစၢၤသ့ၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် တအဲၣ်ဒိးလဲၤမၤစၢၤဝဲဒၣ်လၢၤဘၣ်နီၤ. ဒီးဘီၣ်သိၣ်အံၤန့ၣ် လၢတၢ်သးခုအပူၤန့ၣ် အဝဲဒၣ်လဲၤဖီအီၣ်ဝဲဒၣ်ပဒဲတနံၤတဒု တနံၤတဒု တုၤလၢပဒဲန့ၣ် အဆၢလီၤတူာ်ဝဲဒၣ်တစုအံၤန့ၣ်လီၤ. အဃိန့ၣ် ပတၢ်တဲမုာ်နၢ်ဖဲလၢတချုးမံန့ၣ် အဝဲဒၣ်ကတၢၢ်ကွံာ်ဝဲဒၣ်ဖဲအံၤန့ၣ်လီၤ. လၢပတၢ်တဲပူၤန့ၣ် တၢ်လၢပမၤလိန့ၢ်န့ၣ် ပလီၢ်သးလၢတၢ်ကွဲန့ၢ်လွဲန့ၢ်လၢအတဂ့ၤသ့ၣ်တဖၣ်နီၤ, ပကအိၣ်ဒီးတၢ်ဃူတၢ်ဖိးန့ၣ်တက့ၢ်နီၤ. ဒီးပတၢ်တဲမုာ်နၢ်ဖဲလၢတချုးပမံန့ၣ် ပဒုးဟးထီၣ်ဝဲဒၣ်လၢမုၢ်ဆါမုၢ်တနံၤ မုၢ်ပျဲၤမုၢ်သၢနံၤ ဟါ 7 နၣ်ရံၣ်ကိးမုၢ်နွံဒဲး ပအိၣ်စ့ၢ်ကီးဒီးတၢ်ဒုးသ့ၣ်ညါလၢသုမ့ၢ်အိၣ်ဒီးသုတၢ်တဲမုာ်နၢ်သ့ၣ်တဖၣ်ဒီး သုဆှၢန့ၢ်ပှၤတၢ်ဂ့ၢ်ခိၣ်တီသ့ၣ်တဖၣ်ဒီးတၢ်ဂ့ၢ်သ့ၣ်တဖၣ် ဒီးပဘိးဘၣ်သ့ၣ်ညါသုသ့စ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤမိၢ်ပၢ်သရၣ်သမါ ဒီးပှၤကွၢ်တၢ်ဖိသ့ၣ်တဖၣ်မ့ၢ်ဂ့ၤ ပှၤဒိကနၣ်တၢ်ဖိသ့ၣ်တဖၣ်မ့ၢ်ဂ့ၤ သုမ့ၢ်ထံၣ်ဝဲဒၣ်လၢပတၢ်တဲမုာ်နၢ်သ့ၣ်တဖၣ်အံၤကဲဘျုးန့ၣ် သုကshareစ့ၢ်ကီးန့ၢ်ပှၤ သုကlikeစ့ၢ်ကီးန့ၢ်ပှၤ သုကဟ့ၣ်ဂံၢ်ဟ့ၣ်ဘါစ့ၢ်ကီးပှၤအါန့ၣ်တက့ၢ်. မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအါ ကလီၤဘၣ်လၢသုလိၤကိးဒ်နီၢ်ဒဲး မ့ၢ်စ့ၢ်ကီးပတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. တၢ်ဘျုး.